တဲအီၤ တဲလၢကိးထးခိၣ်လီၤ မ့မ့ၢ် အဝဲန့ၣ်တၢ်သုကွၢ်လီၤ တဲလၢထးခိၣ်အီၤ တၢ်သုကွၢ်န့ၣ် ဘၣ်ဃးလၢယထံၣ်ယခံန့ၣ် အဝဲယမ့ၢ်ပှၤတီအူဖိဘှဲ ဒီး ယမိၢ်န့ၣ်ပှၤကသ့ၣ်ယၤယူၤ, ယပၢ်ဒုးပှၤခီမံခိၣ်, တီအူဒ့လိာ်မုၢ်ထီၣ်, ဝဲန့ၣ်ယထံၣ်ခံ ယဖိမုၣ်ဖိခွါအိၣ်အဂၤ 10, ဖိခွါအိၣ် လွံၢ်ဂၤ, ဖိမုၣ်ဃုဂၤ, အါလၢတနီၤတဘၣ်လီၤ, လိအမံၤတၢ်လဲၣ် တလိဘၣ်, ဒီးအါတက့ၢ် မၤကစၢ်ယွၤအတၢ်မၤလီၤဘၣ်. အဖျိထီၣ်လံာ်စီဆှံကၠိလၢ 1936 နံၣ်, MIT အဝဲခါန့ၣ် BDS ပှၤကိးလၢ BDS ဒီးယမၤယွၤအတၢ်မၤန့ၣ် တုၤခဲအံၤ 1937 နံၣ်န့ၣ်ဒီး စးထီၣ်တၢ်ဖံးတၢ်မၤလီၤ. ဒီးတုၤလၢ အဝဲန့ၣ် ယအိၣ်ဘှံးဂ့ၤ လၢတၢ်မၤလီၤန့ၣ် ဖဲ 94 နံၣ်မး, ခီပညီန့ၣ် ယမၤတၢ်မၤ ကစၢ်ယွၤတၢ်မၤ အနံၣ် 60 ဘျဲၣ်ဘၣ်. အိၣ်ဘှံးလၢကရၢကရိသနာ်က့ဒီး အခဲအံၤ နမၤယွၤတၢ်မၤဒ်တမ့ၢ် မၤဒ်လဲၣ် တၢ်လၢပမၤစ့မၤလဲၣ်, ဘၣ်ဆၣ်တမ့ၢ်လၢအဝဲန့ၣ် active ဘၣ်, တၢ်လၢပမၤစ့ဒ်လဲၣ် ပမၤဒ်န့ၣ်လီၤ. ပဖးဘၣ် article လၢလဲၤဆူညါ, ပဖးဘၣ်အဖိ article လၢလဲၤဆူညါ, ပထံၣ်ဘၣ်ဝဲ, ကွဲး article ဒ်ဒ်, မ့ၢ်တမှဲ, ဝံၤဒီးအခဲအံၤ တၢ်ပရၢကျဲးစၢးဖိတၢ်ဖိ, မ့ၢ်, ဖဲဒီးအခဲအံၤန့ၣ် ဖး ကျဲးစၢးကရၢ Jubilee န့ၣ် နကွဲးတၢ်သးဝံၣ် အလီၢ်ခံကတၢၢ်လၢ်, အခဲအံၤ ဖး Jubilee အဂီၢ်ဝဲ, ကျဲးစၢးကရၢ Jubilee အဂီၢ်, ဖး Jubilee တၢ်သးပရၢတယုၢ်ဧါ, တၢ်ပရၢလီၤဂာ် န့ၣ်ဒိးသ့ၣ်ညါလၢဘၣ်ဃးလၢကွဲး တၢ်သးဝံၣ်တစဲးတမှဲဒီး သးဝံၣ်ဃီန့ၣ်ဒုဒီး တၢ်သးဝံၣ်ခဲလၢာ်န့ၣ် ကွဲးတၢ်သးကိးယုၢ်လွံၢ်ကယၤဘၣ် ဘၣ်ဆၣ်န့ၣ် လၢ ပစဲးကျံးလံန့ၣ် မ့ၢ်ဝဲဒၣ် 310, 300 ဘျဲၣ်လံဘၣ်, 300 ဘျဲၣ်, ခီပညီန့ၣ် 150 တခါ 100 တခါ, အဝဲ 45 တခါ, 7, 12, ခီပညီန့ၣ် 320, 30, အဝဲလၢပ print ဘၣ်, မ့မ့ၢ်လၢတ print ဘၣ်အိၣ်ဒီးဒ်သိးဒီး, အဝဲ တၢ်သးဝံၣ်လၢနအဲၣ်အီၤ လီၤလီၤဆီဆီအိၣ်တယုၢ်ဂၤဒီး လၢတၢ်သးဝံၣ် 300, 400, 400 အကျါန့ၣ် အပူၤန့ၣ် လၢယအဲၣ်ဒံးဧါ, တၢ်သးဝံၣ်လၢနအဲၣ်အီၤ, ဒီးနဘၣ်သးအကတၢၢ်တယုၢ်န့ၣ်, တယုၢ်မ့ၢ်ဂ့ၤ ခံယုၢ်မ့ၢ်ဂ့ၤဘၣ်. ယကျ့ထီၣ်ယမဲာ်ဆူကတၢၢ်ကလိဒီး တၢ်သးဝံၣ်ဒီယုၢ်လီၤ. တၢ်သးဝံၣ်ပူၤနီတဘျီဘၣ်. လၢ တၢ်စတဲဘၣ်, ခီပညီန့ၣ် ယကကျ့ထီၣ်ကျ့ထီၣ်ယဲမဲာ်ဆူကစၢၢ်ကလိ, ဖဲတၢ်မၤစၢၤ ဖဲတၢ်မၤစၢၤယဟဲဝဲ, ဝံၤဒီးယမၤအခိၣ်တဂီၤယမၤန့ၣ်, တၢ်မ့ၢ်ယွၤဖိယွၤစိၤမံ, ကလံၤယွၤဃးတရံး,